ဖုမနုၤလဲၣ်, ပှၤဖိသၣ်ဃါဖးပအီၣ်ဘၣ်ဖု, ဖးပအီၣ် ပၣ်ရံၣ်ပူၤရ့ၣ်ဒူၣ် 15 နံၣ်သိးလါ ကရ့ၣ်နံၣ်ထီၣ်ဆီလီၤအသး မၤအပှဲၤထီၣ်ဖးထီၣ်လၢသု ကိးဒံကိးဂၤဒဲးလၢကိးတက့ၢ်. အဟံ ဘဒ္ဒေ တိသရဏေန သဟ ပဉ္စ သီလံ ဓမ္မံ ယာသာမိ အနုဂ္ဂဟံ ကတဝါ သီလံ ဒိဋ္ဌံ မေ ဘဒ္ဒေ ဒုတိယံပိ တတိယံပိ အဟံ ဘဒ္ဒေ တိသရဏေန သဟ ပဉ္စ သီလံ ဓမ္မံ ယာသာမိ အနုဂ္ဂဟံ ကတဝါ သီလံ ဒိဋ္ဌံ မေ ဘဒ္ဒေ သရဏဂုံ ယဲၢ်သီလံ လီၤကီၢ်ဖိန့ၢ်ယၤ သးကညီၤပှၤသီကစၢ် ဟ့ၣ်လီၤဘၣ်လၢပှၤ ယမဟံ ဝဒၢမိ တၤဝတိထ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ ကိၣ် အရဟံ ဘဂဝါ သမ္မာသမ္ဗုဒ္ဓ ပှဲၤထီၣ်ဝဲဒၣ်ကစၢ်ယွၤ ပဘါလီၤဝဲဒၣ် ဗုဒ္ဓံ သရဏံ ဂစ္ဆာမိ, ဓမ္မံ သရဏံ ဂစ္ဆာမိ, သံဃံ သရဏံ ဂစ္ဆာမိ။ ကယဲၢ်သရၣ်ထံသ့ၣ်ညါ ကစၢ်ယွၤန့ၣ်ယၤ တစိၤလၢပှၤလဲၤတသး ကကိးကွဲးဝဲဒၣ် ထၢပူၤတၢ်ဖှီၣ်ဟ့ၣ်သူခါ ယွၤသရၣ်န့ၣ်ယၤ တစိၤလၢပှၤလဲၤတသး ကကိးကွဲးဝဲဒၣ် ဒ်သိးစ့ၢ်ဂ့ၤမၤသး သီကမျၢၢ်ဖုညါ တစိၤလၢပှၤလဲၤတသး ကကိးကွဲးဝဲဒၣ် ဒုတိယံပိ ဗုဒ္ဓံ သရဏံ ဂစ္ဆာမိ, ဒုတိယံပိ ဓမ္မံ သရဏံ ဂစ္ဆာမိ, ဒုတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ, တတိယံပိ ဓမ္မံ သရဏံ ဂစ္ဆာမိ, တတိယံပိ သံဃံ သရဏံ ဂစ္ဆာမိ။ တဲခါလၢလ့ၣ်ညါဒီး သရဏဂမနပ ဟီတူ, ယၤကန့ၣ်အံၤ သိၣ်သးလီၤဖျး ဘူးလီၤဘၣ်ဝဲ ဒါနသီလ ဒီးဘၣ်ဝဲနၤ မူချံဘါချံ မ့ၢ်အိၣ်မ့ၢ်အိၣ်ဖုညါ အသဝီလၢာ် လီၢ်ကျဲနိဗ္ဗာန် ဖျဲးဖျဲးကီၢ် မၢပဒုးမၤလၢ ဒိဝိဒံ သမ္ပါဒိ ဒါယကေန ကညီဆၣ်သး နၤဆၣ်သး နိဗ္ဗာန်ဆၣ်သး တမံၤန့ၣ် ဟဲဒုးပှၤကဲမ့ၢ်ဝဲဒၣ် တိသရဏေန ဒီးသရဏဂုံ သးဘၣ်န့ၢ်သး တဘျီဃီဘၣ်ကွံာ်ဝဲဒၣ် ဘဲစၢ်သံလၢ ယဲၢ်မံၤအိၣ် ယဲၢ်မံၤအိၣ်ဝဲဒၣ် တၢ်ဘၣ်အဲၣ်သူၣ်ဘၣ်ထုးသး ကရိတမၤတရၣ်အဃိ ပှၤကိးပၠးယဲၢ်ပၢ်သံလၢတဘုန့ၣ် သမဒိတဝါ ဒ့တၢ်ကူလၢပယီၤ ဒ့လိာ်ပကူဃာ် ဒီးပကစၢ်တလီၤပှၤ စ့စ့ကျၢၤကျၢၤသးန့ၣ်ယၤ ဒုးသးအဲၣ်သးအိၣ်ဂ့ၤအိၣ်ဝး ဟံးဃာ်ဘီဃာ်က့ၤဝံၤ ဒီးမ့ၢ်သုသးစီဆှံ မ့ၢ်ဝဲဒၣ်တၢ်ဘူၣ်ကစၢ် တၢ်ဘၣ်ကစၢ် တဂၤမုၣ်တဂၤခွါ သုဝဲဒၣ်တစိၤအံၤ အပမၤဒ့နၤ တသူၣ်ပနီၣ်သးပနီၣ်သး သဒ့တယၤတၢ်ထၢသးဖိတဖျၢၣ်န့ၣ် သမ္ပါဒိထ ကိးဂၤဒဲးမုၢ်မုၢ်ခွါခွါ မၢအလီၤထီၣ်ပှဲၤထီၣ်က့ၤဘၣ်လၢနသု ကိးဒံကိးဂၤဒဲးလၢကိးတက့ၢ်. တမီၢ်က့ၤဝံၤကွၢ်ကညးသီကမျၢၢ်ခဲလၢာ် ကိးဘၣ်ဒဲးသ့ၣ်ကစၢ်ဧၢ, ပာ်လီၤမၤလၤကီတၢ်အဲၣ်တၢ်ကွံ မ့ၢ်တၢ်တယၤလၢတၢ်ဘူၣ်ကစၢ် ဖု နပၢ်လဲၣ်, ဖုဖးပိာ်အီၤပၢ်ဒီး ဖိဒၢးလံၤတမူတကိးကိးဂၤဒဲးအဖီခိၣ်ဝံၤ ဒ်သိးဒီးဖုဖးပိာ်အီၤပၢ် ဒီးဖိဒၢးလံၤတမူတကိး ဖဲတဂီၤညါအံၤ စးထီၣ်ဖဲတဂီၤညါအံၤ အိၣ်ဆိးလဲၤက့ၤဖံးမၤအီၣ်အီ ပူၤကွံာ်မၤလၤကီတၢ်ပာ်လၢတၢ်သီကၢ်တၢ်ဒ့တၢ်တၢ်နီတြီတၢ်ဆူးတၢ်ဆါတၢ်ဖှီၣ်တၢ်နးတၢ်ဒုက္ခကိးမျိုးကိးမံၤဝံၤ လၢလိၣ်ဘၣ်လီၤကီဆၢမုၢ်လၢ်န့ၢ်ဝဲဒၣ်အိၣ်ဆူၣ်အိၣ်ချ့ မၤသ့အီၣ်ဘၣ်သးဘိထီပူၤလဲတၢ်ဆါ စိကမီၤဒိၣ်မံၤဟူသၣ်ဖျါ ကဲးတရံးမင်္ဂလာတဘၣ်န့ၣ် လၢထီၣ်ပှဲၤထီၣ်က့ၤ ဘၣ်လၢကီတက့ၢ်န့ၣ်ဒီး အာရုံပြု ပညိၣ်ထီၣ်ဝံၤ ယွၤကစၢ်ကျိၤကလုၢ်ကထါ မ့ၢ်ဝဲဒၣ်မ့ၢ်တၢ်သိၣ်ပရံးတယါန့ၣ် ယိၤဖးတရံးစ့ၢ်လီၤမၤလၤကီကိးဘၣ်ဒဲးတက့ၢ်ကစၢ်သ့ၣ် သမ္မာဒသကဝါလေတု အတရကိဇာတု ဒေဝတာ သဒ္ဓမ္မာ မုနိရာဇသ သုဏတု သက္ကမောက္ခဒံ ဓမ္မဿဝနကာလော အယံ ဘဒ္ဒန္တံ ဓမ္မဿဝနကာလော အယံ ဘဒ္ဒန္တံ ဓမ္မဿဝနကာလော အယံ ဘဒ္ဒန္တံ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ ယန္တာနုဘၣ်ဝတော ယက္ခာနေဝ တသေနိ ဝေဒနံ ယံ ယဇဝါနုယောဇန္တော ရတ္တိ ဒိဝမတ္တာတိတော သုက္ခသုပတိ သုတ္တော စ ပပကေ သိ န ပဿတိ ဧဝမတိ ဂုဏုပေတံ ပရိတ္တံ ပဏာမဟေ ကရဏီယမတ္တ ကုသလေန ယတသန္တပဒါပိ သမိစ္ဆာ သက္ကော ဥဇု ဇာသော ဥဇု ဇာသော အသော ဇာ သမုဒ္ဒိ အနတိမာနိ သန္တော သက္ကော ဇာ သုပရော ဇာ အပကိသော ဇာ သလဝက ဟောတိ သန္တေနရယော ဇာ နိပါကော ဇာ အပကံ ဘော ကုလေ သွါ နနုကိတော နဇ ဂေါတမ ဇ ရေ ကေ စိ ယေန ဝညူ ပရေ ဥပဝတေယု သုခိနော ဝါ ခေမိနော ဟောတု သဗ္ဗသတ္တာ ဘဝတု သုခိတတ္တာ နပရော ပရာဏိ ကောပေထ နာတိမညတ ကတ ဟဲ က့ၤဝဲဒၣ်လၢခံ ဖဲတနံၤဒ်န့ၣ်ဘၣ်ဘၣ်ဝ့ၤဝီၤဝဲဒၣ်သးသရၣ်ကျါ, ကဲဝဲဒၣ်သးသယါခယံသဲအခါန့ၣ်မး နဘၣ်တ့စိကမီၤဒိၣ်မံၤအူသၣ်ဖျါ တၢ်သ့တၢ်ဘၣ်တၢ်ကူၣ်ဘီညါ ပှဲၤထီၣ်ပှဲၤထီၣ် ပှဲၤထီၣ်ဖးထီၣ်က့ၤဝဲဒၣ်ပှၤကီၢ်စိကီၢ်ဃၣ်, နဘၣ်န့ၣ်စုလီၢ်ခီၣ်ခိၣ် ထူဒီးစ့ပနံၤတမိၢ်ရၤ ဟံၣ်ဒိၣ်ကျိထီၣ်နုာ်ထီၣ်ဖျါရၤ သးတပျဲၢ်နဘီၣ်ဒီးခံနပှၤ ကသ့ၣ်ကစီၣ်ကျိ ပနၢ်မီၤဒီးဂၤမံယထၣ် လၢထီၣ်ပှဲၤထီၣ်က့ၤဝဲဒၣ်ဝီ လၢထီၣ်ပှဲၤထီၣ်က့ၤဝဲဒၣ်ပှၤကီၢ်စိကီၢ်ဃၣ်ဒ့ နဘၣ်သိပူၤဖျဲးဝဲဒၣ်တၢ်စူၤ ပူၤဖျဲးဝဲဒၣ်တၢ်စၢ် ပူၤဖျဲးဝဲဒၣ်တၢ်ကိၢ်တၢ်ဂီၤဝံၤ သးဘိထီပူၤဖျဲးတၢ်ဆါ စိကမီၤဒိၣ် သးဘိထီပူၤဖျဲးတၢ်ဆါဂုၤဂုၤဂၤ အံၤကပှဲၤထီၣ်ဒိၣ်တၢ်ဃံလၤ အကၠိတယၤန့ၣ် ကန့ၢ်ဘၣ်ဝဲဒၣ်ကီၢ်စိကီၢ်ဃၣ်, နဘၣ်လံ လၢလိဘၣ်အတၢၢ် လၢယၢၤထီၣ်ဝဲဒၣ်အတၢၢ်န့ၣ် ညီညီကီၢ် ဖျဲးဖျဲးကီၢ် ကီၢ်မျိုးကီၢ်မံၤ တုၤအိၣ်ဝဲဒၣ်ပှၤန့ၣ် မ့ၢ်ဝဲဒၣ်လၢ တၢ်နးတၢ်ဘူၣ်အစိကမီၤလီၤန့ၣ် သ့ၣ်ညါက့ၤဝီဝံၤတဘျီ တဝီမုၢ်ကိးဘှ့ၣ်ဖုဘၣ်ဘီၣ်ဘၣ်မၤဘူၣ်လီၤဝဲဒၣ် တၢ်နးသံလၤပဝးနးတၢ်ဘူၣ် အစိကမီၤန့ၣ် န့ၢ်ဝဲဒၣ်တၢ်လွံၢ်ပၢ်န့ၣ် ကီၢ်စိကီၢ်ဃၣ်ဒဲး ပကန့ၢ်ဘၣ်က့ၤ ပကခးစၢ်ဘၣ်က့ၤဝဲဒၣ်လီၤန့ၣ် သ့ၣ်ညါက့ၤဝီဝံၤ သူၣ်ခုသးခုဝီ ပကမၤကတၢၢ်ဝဲဒၣ် အနုမောဒနာတၢ်သးခု တရားဒေသနာဖဲအံၤလီၤ. အပမာဒေန ဘိက္ခဝေ သမ်ပဒေထ ဘိက္ခဝေ ကနၣ်တၢ်ယၤစ့လီၤ သးအတုအဖိမ့ၢ်ဝဲဒၣ်အံၤ ပှၤကမျၢၢ်ဒိးစ့မုၢ်ကွၢ်ကိးဂၤဒဲးသ့ၣ်ဧၢ, အပမာဒေန တသူၣ်ပနီၣ်သးပနီၣ်သး သတိတယၤ တၢ်ထၢသးပူၤတဖျၢၣ်န့ၣ် သမ်ပဒေထ ကိးဂၤဒဲး မုာ်မုာ်ခွါခွါ မၤအလၢထီၣ်ပှဲၤထီၣ်က့ၤဘၣ်လၢနသု ကိးဒံကိးဂၤဒဲးလၢ်ကီတက့ၢ်. ကဲဖုဟဲထီၣ်ကၤက့ၤတၢ်ကလီၤ. ဟဲကၤဒီးတၢ်ကလီၤ. တမ့ၢ်ဘိယဲၢ်ဖု. သကသဒိမ နိဗ္ဗာနဿ ပစ္စယော ဟောတု. သာဓု သာဓု သာဓု. ကလီၤလံတဖျၢၣ်ဒီး ကလီၤလံတဖျၢၣ်ဒီး တၢ်ဖုသီခါလၢပၢ်အံၤ သာဓု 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 လၢတပၢ်ဒီး သာဓု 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 လၢတပၢ်ဒီး သာဓု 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 လၢတပၢ်ဒီး သာဓု သာဓု သာဓု. ကဲထူကဖၣ်ဘီခံ ထူကဖၣ်ဘီခံ ကူၣ်ခွံပၢ် ပှဲၤထီၣ်ဝဲဒၣ် သီကစၢ် ဖးဒိၣ်သ့ၣ်ဧၢ, ကန့ၣ်အံၤဒီး မ့ၢ်ဝဲဒၣ် ကစၢ်ပျဲ မုၣ်ခွါဖုညါ ပညိၣ်လၢ မၢဖိးန့ၢ်ဘၣ် ဒါန သီလ ဘာဝနာ တၢ်ဘူၣ်တၢ်ဘါ တဖုညါ သၢတီၤစေတနာ ထီၣ်တဲာ်လီၤဖျး မၤဘူၣ်လီၤလံ သီကစၢ် ကန့ၢ်အံၤဒီး ဘူၣ်လီၤဘၣ် တၢ်ဘူၣ်အါဘျုး ခဲလၢာ်ဖုညါ ကစၢ်ပျဲ တၢ်ဘူၣ်ကစၢ် မၢပူၤလၢ် တၢ်ဆူးတၢ်ဆါ တၢ်ဖှီၣ်တၢ်နး တၢ်ဒုက္ခ တၢ်တ့တၢ် နီၢ်တြီဖုညါ ပူၤကွံာ်လၢ်ဝံၤ တဘျီယၤ လၢကစၢ်ပျဲ လိၣ်ဘၣ်သး အိၣ်ဆူၣ်အိၣ်ချ့ မၤသ့အီၣ်ဘၣ် ကူၣ်ကၢ်ပညိၣ် စံးပှၤလၢ်လၢ်ဘၣ် သးဘိအီၤထီ ဒိၣ်တၢ်ဃံလၤ စိကမီၤဒိၣ် ခ့အါပှၤအါ ဟံးဒိၣ်ကျိၤထီ နုာ်ထီပြးသး ကသ့ၣ်ကဆီ ကျီၢ်ပနၢ် ဒီးမီတီကါ မ့ၢ်ယထါ တၢ်သ့တၢ်ဘၣ် တၢ်ကူၣ်ဖီညါ ဒီးကတရံး မင်္ဂလာ မၢပှဲၤပှၤ ကီၢ်စိကီၢ်ဃၣ် လီၢ်ခံကတၢၢ် တဘျီယၤ တၢ်ဘီၣ်စဲးနီၣ် တၢ်ခုၣ်တီယၤ သန္တိသုခ နိဗ္ဗာန်ကျါ ပျဲၢ်ပျဲၢ်ကီ မၢပတုာ်ဘၣ် နီတထံၣ်လီၤ. သီကစၢ် ကန့ၢ်အံၤဒီး ဘူၣ်လီၤဘၣ် တၢ်ဘူၣ်အါဘျုး ခဲလၢာ်ဖုညါ မိၢ်ဒီးပၢ် သရၣ်သမါ ဆွေမျိုးဘူးတံၢ် ညါတကၤ ဖံဒီးဖု သူၣ်ခ့သးပှၢ် ထံကစၢ်ဒီး ကီၢ်ကစၢ် ပၢဘၣ်တၢ် စီၤလိၣ်စီၤပၤ လီၤလၢလာ် တုၤလီၤဝဲဒၣ် လၢအဝ့ၢ်စံ နၤရၣ်ကျါ ထီၣ်ဒီးလၢထး တခီယၤ လၢပဝဲ ထီၣ်ဘးဝဲဒၣ် ဖဲတၢ်ဘၢၣ်စၢၤ တခီယၤ ဆ့ၣ်နီၤဆၢထၢၣ် အိၣ်ဝဲဒၣ် 31 ကီၢ် အခိၣ်ဒါ ကယဲၢ်ဝဲလၢ တၢ်အိၣ်ဒီးသး ဂ့ၤအၢဒိၣ်ဆံး ပတရံးဘၣ် ကန့ၢ်အံၤ ပမၤဘူၣ်တၢ် န့ၢ်တၢ်ဘူၣ်ဘျုး ခဲလၢာ်ဖုညါ အစှၤတမ့ၢ် အမံၤအမံၤ သးဒူၣ်န့ၣ် ကိးဘၣ်လၢ်ကိးဂၤ သးဒူၣ် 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 တဝီညါအံၤ ပမၤဘူၣ်တၢ် န့ၢ်တၢ်ဘူၣ်ဘျုးခဲလၢာ်ဖုညါ အစှၤတမ့ၢ်အမံၤအမံၤ သးဒူၣ်န့ၣ်ကိးန့ၢ်က့ၤဘၣ်လၢ် သးဒူၣ် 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 တဝီညါအံၤ ပမၤဘူၣ်တၢ် န့ၢ်တၢ်ဘူၣ်ဘျုးခဲလၢာ်ဖုညါ သးဘ့ၣ်သတၢ်အမံၤအမံၤ သးဒူၣ်န့ၣ်ကိးန့ၢ်က့ၤဘၣ်လၢ် သးဒူၣ် သး ဆွေမျိုးပိုတီးအများအများ သာဓုန့ၣ် ကိးန့ၢ်က့ၤဘၣ်လီၤ. သာဓု, သာဓု, သာဓု. ကဲဝံၤလံ. ကဲကလီၤထီၣ်က့ၤသီခါမၤပိာ်ခံ, ဆိကဘၣ်ပိာ်ခံ. ဝံၤလံ ဝံၤလံ. အဝဲတဘ့ၣ်ဘၣ်န့ၣ်